တၢ်ခၢလီၤဘှံးနံၤကိးဂၤဒဲး, တဟါညါအံၤ ပှၤလၢအချုးနီၤ သ့ၣ်တဖၣ်ဘူၣ်သကိးဘါသကိးတၢ်ဒီးဖံဖိဃီဖိနီၤ ဝဲဒၣ်နီၤသ့နီၤန့ၣ်လီၤ. ခဲအံၤဒုး ပကစးထီၣ်သးဝံၣ်စံးထီၣ်ပတြၢၤနကစၢ်ယွၤ တၢ်သးဝံၣ်နီၤ ခိၣ်တိတၢ်တဖျၢၣ်နီၤန့ၣ် နီၤဖဲမိၢ်ကိးထီၣ်ဝဲ 317 လီၢ်ပူၤဖျဲး 310 ဖျဲး, okay, မ့ၢ်ဖဲစးဒံးဘၣ်လံ, သးဝံၣ်တဖျၢၣ်လီၤ. ယွၤမ့ၢ်ပလီၢ်ပတၢ်သဒၣ်, ပလ့ၤမတၤမ့ၢ်လီၢ်ပူၤဖျဲး, တအိၣ်တၢ်ဒီးမုၢ်နၤမုၢ်ဆါ, ကလ့ၤမတၤမ့ၢ်လီၢ်ပူၤဖျဲး. အိ ယ့ၣ်ၡူးမ့ၢ်လၢကျါသးလီၤဘှံးအလီၢ်, အိၣ်ဘှံးအလီၢ်, အိၣ်ဘှံးအလီၢ်, အိ ယ့ၣ်ၡူးမ့ၢ်လၢကျါသးလီၤဘှံးအဂီၢ်, ကလ့ၤမတၤမ့ၢ်လီၢ်ပူၤဖျဲး. ဘၣ်ဖှီၣ်ဒ်လဲၣ်မ့ၢ်တၢ်ပူၤဖျဲး, ကလ့ၤမတၤမ့ၢ်လီၢ်ပူၤဖျဲး, သူၣ်ပျံၤသးဖုးအလီၢ်တအိၣ်, ကလ့ၤမတၤမ့ၢ်လီၢ်ပူၤဖျဲး. အိ ယ့ၣ်ၡူးမ့ၢ်လၢကျါသးလီၤဘှံးအလီၢ်, အိၣ်ဘှံးအလီၢ်, အိၣ်ဘှံးအလီၢ်, အိ ယ့ၣ်ၡူးမ့ၢ်လၢကျါသးလီၤဘှံးအလီၢ်, ကလ့ၤမတၤမ့ၢ်လီၢ်ပူၤဖျဲး. ကလံၤမုၢ်ဆူၣ်မ့ၢ်လီၤဘၣ်ဖှီၣ်, ကလံၤမတၤမ့ၢ်လီၤပူၤဖျဲး, တဟူးတဝီကျါ, ကလံၤမတၤမ့ၢ်လီၤပူၤဖျဲး. အိ ယ့ၣ်ၡူးမ့ၢ်လၢကျါသးလီၤဘှံးအလီၢ်, အိၣ်ဘှံးအလီၢ်, အိၣ်ဘှံးအလီၢ်, အိ ယ့ၣ်ၡူးမ့ၢ်လၢကျါသးလီၤဘှံးအလီၢ်, ကလံၤလီၤပူၤဖျဲး. အိၣ်လၢစီဆှံတၢ်ပူၤဖျဲး, ကလံၤမတၤမ့ၢ်လီၤပူၤဖျဲး, ပတၢ်မၤစၢၤအိၣ်ဘူးထီၣ်ဘိ, ကလံၤမတၤမ့ၢ်လီၤပူၤဖျဲး. အိ ယ့ၣ်ၡူးမ့ၢ်လၢ ဘှံးအလီၢ်, အိၣ်ဘှံးအလီၢ်, အိၣ်ဘှံးအလီၢ်, အိ ယ့ၣ်ၡူးမ့ၢ်လၢကျါသးလီၤဘှံးအလီၢ်, ကလံၤမတၤမ့ၢ်လီၤ လၢတဖျၢၣ်ဒီးမနုၤလဲၣ်, 235, ဖဲန့ၣ်ဘၣ် မ်နဘီၣ်နမုၢ်ယ့ၣ်ၡူး, မ်နဘီၣ်န့ၣ်ဘၣ် မ်နဘီၣ်နမုၢ်ယ့ၣ်ၡူး, ဟဲမၤဃူမၤဖိးက့ၤပှၤ, တၢ်အိၣ်တၢ် လၢအသီ, တၢ်ဒီးတၢ်လီၤဖး ထီၣ်က့ၤ, ဒီးယ့ၣ်ၡူးဘၣ်ဒုၣ်ဒွဲၣ်လီၤ. အိၣ်သကိးစ့ယိၤပဃ့နၤ, ပှၤကွၢ်သိတဂၤအဂ့ၢ်, ကိးမုၢ်နံၤနၤသီအ့ကိးတၢ်, ပှၤအီၣ်အီဘျဲအီၤတက့ၢ်. ပှၤတနီၤအဲၣ်ဒိးအပီလိၤ, ပှၤဂၤအဲၣ်စီၤပီလူးလီၤ. တုၤကစၢ်ယ့ၣ်ၡူးကမၤလိၤ, မ်ပတိၢ်လီၤစိၤလီၤထီၣ်, အိၣ်သကိးစ့ယိၤပဃ့နၤ, ပှၤကွၢ်သိတဂၤ ကိးမုၢ်နံၤနၤသီအ့ကိးတၢ်, မ်အီၣ်အီဘျဲအီၤတက့ၢ်. စၢ်ဟဲမၤဆူၣ်ထီၣ်က့ၤပှၤ, ဒီးတၢ်အၢပဝဲတပျ့ၤ တၢ်မၤအၢပှၤအံၤတသ့ဘၣ်, တုၤပနာ်ကစၢ်အမံၤ, အိၣ်သကိးစ့ယိၤပဃ့နၤ, ပှၤကွၢ်သိတဂၤအဂ့ၢ်, ကိးမုၢ်နံၤနၤသီအ့ကိးတၢ်, မ်အီၣ်အီဘျဲအီၤတက့ၢ်. လီၢ်ခံကတၢၢ်တဖျၢၣ်လၢပကအီၣ်ထီၣ်တၢ်ဘါဂီၤ ပသးဝံၣ်သကိးနီၣ်ဂံၢ် ဂံၢ်နဒါဆိၣ်ဂ့ၤ, 51 နီၤ ဖဲသးလၢပီၣ်, ဖဲဂံၢ်နဒါဆိၣ်ဂ့ၤ, ဖဲသးသမူလၢပီၣ်ဆ့ၣ်ဆူယလီၤ, ဖဲသးသမူလၢပီၣ်ဆ့ၣ်ဆူလၢပနၤ နသးဒ့ဘၣ်လီၤ. ဖဲသးသမူလၢပီၣ်ဆ့ၣ်ဆူလၢပနၤ, သးဟးဂီၤဆိးကါမုၢ်တၢ်ခဲလၢာ်လီၤမး, တၢ်မံၤဘၣ်တမံၤဂ့ၤတၢ်ဆိၣ်ဂ့ၤဘၣ်နၤ, ယွၤတၢ်မၤနကထံၣ်ဒီးကမၢကမၣ်, မ့ၢ်တၢ်ဆိၣ်ဂ့ၤတမံၤဘၣ်တမံၤ, ဂ့ၤတၢ်ဆိၣ်ဂ့ၤယွၤမၤတၢ်နထံၣ်, ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ယွၤမၤတၢ်မၤလၢနဂီၢ်နကထံၣ် ဒီးဘှံးလၢတၢ်ဘါယွၤတၢ်ဝံဃၢ, ထူၣ်စုညါလၢနဘၣ်ဝံဃၢကဲစိၤ, တမံၤဘၣ်တမံၤဂ့ၤတၢ်ဆိၣ်ဂ့ၤဘၣ်နၤ, ယွၤတၢ်မၤတမံၤဟဲဘၣ်နၤတဖၣ်, ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ဂ့ၤတၢ်ဆိၣ်ဂ့ၤယွၤမၤတၢ်နထံၣ်, ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ယွၤမၤတၢ်မၤလၢနဂီၢ်နကထံၣ်, ဖဲနထံၣ်ပၢ်အိၣ်ဒီးခိၣ်တၢ်ထုးထီၣ်, ခရံာ်အလီၢ်ထုးထီၣ်အမၤန့ၣ်သ့ၣ်နီၣ်ထီၣ်, တမံၤဘၣ်တမံၤဂ့ၤတၢ်ဆိၣ်ဂ့ၤဘၣ်နၤ, ခိၣ်ဖးဒီးဟံးမုၢ်လၢထးမဲာ်နတၢ်, ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ဂ့ၤတၢ်ဆိၣ်ဂ့ၤယွၤမၤတၢ်နထံၣ်, ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ယွၤမၤတၢ်မၤလၢနဂီၢ်နကထံၣ်, လၢတၢ်သဘံၣ်ဘုၣ်အဂ့ၢ်စၢ်ဂ့ၤအဖၢ, တၢ်ဟးဂီၤတဂ့ၤအိၣ်ဒၣ်လၢယွၤတၢ်ပၢ, ဂ့ၤတၢ်ဆိၣ်ဂ့ၤဘၣ်နကလူးကမၤစၢၤ, ဒီးမၤမုာ်နသးတုၤလၢနကျဲကတၢၢ်, ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ဂ့ၤတၢ်ဆိၣ်ဂ့ၤယွၤမၤတၢ်နထံၣ်, ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ယွၤမၤတၢ်မၤလၢနဂီၢ်နကထံၣ်. ပဃ့ဘါထုကဖၣ်. ဃ့ဘါထုကဖၣ်. တၢ်အဲၣ်ပၢ်သးဘိစီဆှံယွၤလၢမူခိၣ် စံးဘျုးနၤဒိၣ်မးလၢ တဟါညါအံၤ နအိၣ်ဘှံးနံၤ တုၤလီၤအိၣ်ဒီးပှၤ ဒီးဘူၣ်ထီၣ်ဘါထီၣ်ဘၣ်ပၢ်ကစၢ် ဒီးဖံဖိဃီဖိ ဒီးဒီပုၢ်ဝဲၢ်နီၢ်လၢလီၢ်ယုၢ်လီၢ်ဘူးနီၢ်သ့ၣ်တဖၣ် သ့ၣ်တဃိတၢ်ဘျုးနီၢ်ဒိၣ်မးနီၢ်န့ၣ်လီၤ. ပၢ်ပျၢ်မၤနီၢ်ကစၢ်ဒၣ်တၢ်သူၣ်တၢ်ဘါ ဒီးဟံၣ်ဖိဃီဖိ ဒီးပဝဲဒၣ်လၢဘူၣ်သကိးဘါသကိးနၤတဟါညါအံၤကိးဂၤဒဲး ဒီတကးဒံးဘၣ် တံၤမုၢ်တံၤသကိးနီၢ်လၢကွၢ်ပတၢ်ဘူၣ်တၢ်ဘါနီၢ်ကိးဂၤဒဲး ဘၣ်ဘျုးဘၣ်ဆိၣ်ဂ့ၤ လၢနၤ ဒီးပကဒိၣ်အါထီၣ်လၢနီၢ်တၢ်နာ်လၢတၢ် ဆူးတၢ်ဆါတၢ်ကီတၢ်ခဲ ဒီးပတၢ်ဘၣ်အိၣ်လၢဟံၣ်လၢဃီနီၢ်ဆၢကတီၢ်န့ၣ် ပတၢ်စူၢ်တၢ်နာ်သုတလီၤ စူၢ်ဒိၣ်လီၤဆှးတဂ့ၤနီၢ် သုတတူၢ်ဘၣ်လၢဘၣ်အိၣ်သယုၢ်သညိဒံးမ့ၢ်ခီနီၢ် ပတၢ်ရ့လိာ်သးဒီးနၤအံၤန့ၣ် ပဒိၣ်ထီၣ်နၤအါထီၣ်အဝဲဒၣ်နီၢ်လၢတၢ်သညူးသညိအပူၤ ဒီးတကးဒံးဘၣ်နီၢ်လၢတၢ်ကီတၢ်ခဲဆၢကတီၢ် ဒ်အါထီၣ်ကတၢၢ်န့ၣ် မၤစၢၤဘၣ်န့ၣ်တက့ၢ်. ပဃ့လၢမ်နအိၣ်ဘှံးနံၤ ဟါခီနုာ်လီၤဆၢကတီၢ် တၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢပဝဲဒၣ်ကိးဂၤဒဲးနီၢ်လိၤ ဒီးတကးဘၣ်ကလုၢ်ကထါလၢဖးမၤလိသကိးနီၢ်တဟါညါအံၤသ့ၣ်တဖၣ်အံၤန့ၣ် ပကနၢ်ပၢၢ်အီၤ ပသုဆိကမိၣ်ဆိကမိၣ် ပဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်ပသးညီ လၢပတၢ်အိၣ်မူပူၤအံၤ လၢဟဲလၢနၤကိးဂၤဒဲးကတၢၢ်န့ၣ် မၤစၢၤဘၣ်န့ၣ်တက့ၢ်. တၢ်ဘျုးဒိၣ်မးလၢဒိကနၣ်ပတၢ်ဃ့န့ၣ်လီၤ. တၢ်ခဲလၢာ်ပဃ့နၤအံၤ လၢနဖိခွါသးဘိယ့ၣ်ၡူးခရံာ်မံၤအဃိလီၤ. အိၣ်လၢမူခိၣ်ပၢ်ဧၢ, အၤမ့ၣ်. ဟါလၢအဂ့ၤသီတဘျီဒီး ကိးဂၤဒဲး တဟါညါအံၤ အဝဲဃၣ်လိာ်ထီၣ်ခိၣ်စဲးဝဲနီၤ. မဟါကီးယတဲနီၤတ့ၢ်ဘၣ်ဃးဒီး အဝဲတၢ်သးခု တၢ်သးခုလၢ ပတၢ်အိၣ်မူပူၤ တၢ်အိၣ်မူပူၤဝဲဒၣ်နီၤလၢပ ကဒိးန့ၢ်ဘၣ်ဝဲဒၣ်နီၤန့ၣ်လီၤ. ပကဒိးန့ၢ်ဘၣ်လၢ ပတၢ် ဒိကနၣ်ဝဲဒၣ်ကစၢ်ကလုၢ် ဒ်သိးကစၢ်တဲတ့ၢ် ကစၢ်ခရံာ်တဲတ့ၢ်ဝဲဒၣ်နီၤအသိးနီၤန့ၣ် တဟါညါပကစးမၤလိဒီးဝဲန့ၣ် ကစၢ်ခရံာ်တဲတ့ၢ်ဝဲဒၣ်မဟါကီးနီၤ တၢ်ခွံထံၣ်လၢအဝဲဒၣ်နီၤဟီသရၣ်ဝဲဒၣ်လၢကစၢ ကစၢ ဒီခိၣ်နီၤန့ၣ် the Sermon on the Mount နီၤ အဝဲဆၢကတီၢ်နီၤန့ၣ် ပကွၢ်ဖဲန့ၣ်ဒီး ကစၢ်ခရံာ်တဲဒၣ်လၢဆၢဖိ 12 န့ၣ်ဒ်လဲၣ်, သူၣ်ခုသးခုဒီးသူၣ်ဖှံသးညီနီၤတက့ၢ်. အဝဲအံၤန့ၣ် တဲဝဲဒၣ်လၢပှၤလၢဘၣ်တၢ်မၤအၢမၤနးအီၤ, ဘၣ်တၢ်မၤနးမၤဖှီၣ်, ဘၣ်တၢ်ဒုၣ်ဒွဲၣ်, ဘၣ်တၢ်စံးအၢစံးသီပှၤနီၤသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်, သူၣ်ခုသးခုဒီးသူၣ်ဖှံနီၤသးညီနီၤတက့ၢ်. အဝဲအံၤန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်အတၢ်မၢလိာ်ပှၤလီၤ. ကစၢ်ယ့ၣ်ၡူးခရံာ်တၢ်မၢပဝဲဒၣ်ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်နီၤန့ၣ်လီၤ. ပကွၢ်ကစၢ်ခရံာ်တၢ်အိၣ်မူအံၤနီၤ, အဝဲဒၣ်လၢအမၢပှၤအံၤန့ၣ် အတၢ်အိၣ်မူအဝဲဒၣ်စ့ၢ်ကီး ဘၣ်လဲၤခီဖျိဝဲဒၣ်နီၤဒ်လဲၣ်. ဖဲဝံယၡါယၤ, ဝံယၡါယၤခိၣ် 53 ဆၢဖိ 3 န့ၣ် တဲဝဲဒၣ်ဒ်လဲၣ်, မ့ၢ်ဝဲလၢပှၤတၢ်သူၣ်အုးသးအုး ဒီးသ့ၣ်ညါနီၤတၢ်နးတၢ်ဖှီၣ်, မ့ၢ်ပှၤတဂၤလၢအတၢ်အိၣ်မူအံၤန့ၣ်နီၤ လဲၤခီဖျိဘၣ်ဝဲဒၣ်နီၤ တၢ်သူၣ်အုးသးအုး ဒီးတူၢ်ဘၣ်ဝဲဒၣ်တၢ်နးတၢ်ဖှီၣ်, တူၢ်ဘၣ်တၢ်နးတၢ်ဖှီၣ်ဒိၣ်ဒိၣ်မး, ဒိၣ်ဒိၣ်မး. ဘၣ်ဆၣ်သနာ်က့န့ၣ် မၢလီၤပှၤ, ဘၣ်မနုၤဃိလၢအဝဲဒၣ်မၢလီၤပှၤလၢသူၣ်ခုသးခုနီၤ, သူၣ်ဖှံသးညီတဘိယူၢ်ဃီလဲၣ်, မ့ၢ်တဘိယူၢ်ဃီလဲၣ်. ဖဲန့ၣ် အဝဲဒၣ် အဝဲအတၢ်အိၣ်မူပူၤန့ၣ် လၢပှဲၤဝဲဒၣ်ဒီး တၢ်သူၣ်အုးသးအုး ဒီးတၢ်နးတၢ်ဖှီၣ် ဘၣ်ဆၣ်သနာ်က့နီၤန့ၣ် တဲဖဲလၢခီၣ်ခါဆူခရံာ်အအိၣ် Steps to Christ, Steps to Christ အဝဲ page 120 ပူၤန့ၣ် တကုးဖိဖဲန့ၣ် အဝဲ paragraph ဖိတခါနီၤ တဲဝဲဒၣ်ဒ်လဲၣ်, အတၢ်အိၣ်မူမၤသးဒ်ထံတီၢ်ပၢၢ်, ဒီးဖဲအလဲၤတပူၤလၢ်လၢ်န့ၣ် ဟ့ၣ်ပှၤတၢ်အိၣ်ဘှံး, ဟ့ၣ်ပှၤနီၤဝဲဒၣ် peace, ဟ့ၣ်ပှၤနီၤတၢ် သးနီၤမုာ် ပှၤမုာ်ထီၣ်က့ၤ, ဒီးဟ့ၣ်ပှၤတၢ်သူၣ်မံနီၤသးမုာ် ဒီးတၢ်သူၣ်ခုသးခု, တၢ်သူၣ်ဖှံသးညီ အဝဲဒၣ်နီၤတပူၤလၢ်လၢ် ဖဲနီၤကစၢ်ယ့ၣ်ၡူးခရံာ် အဝဲနီၤလဲၤတၢ်န့ၣ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲဒၣ်ပှၤဒ်အံၤ, တဲဒၣ်လၢဟီၣ်ခိၣ်အံၤ အဝဲစံးဝဲဒၣ်ဖဲအံၤ, လၢဟီၣ်ခိၣ်အံၤနီၤ ကစၢ်ယ့ၣ်ၡူးခရံာ်စံးဝဲဒၣ်, သုကဘၣ်အဖှီၣ်လီၤ, ဘၣ်ဆၣ်ဒီး ပာ်သုသးခူတလ့ၢ်တက့ၢ်, ယမၤနၢၤလံဟီၣ်ခိၣ်လံ. တၢ်ကတိၤ ပာ်သုသးခူတလ့ၢ်တဖျၢၣ်နီၤန့ၣ် be of good cheer, be of good cheer တဲဒၣ်ဖဲလဲၣ် သူၣ်ခုသးခု, သူၣ်ဖှံသးညီနီၤတက့ၢ်. လၢသုကဘၣ်နီၤ လၢဟီၣ်ခိၣ်အံၤ တဲလၢသုကဘၣ်အဖှီၣ်လီၤ, ဘၣ်ဆၣ်ဒီး တၢ်ကတိၤနီၤ ဘၣ်ဆၣ်ဒီး ဖဲပဘၣ်အဖှီၣ် ဘၣ်ဆၣ်သနာ်က့နီၤန့ၣ် ဘၣ်ထံၣ်ဘၣ်တၢ်ကီတၢ်ခဲ တၢ်ဒုၣ်ဒွဲၣ်စံးအၢပှၤလၢပတၢ်စူၢ်တၢ်နာ်နီၤအဃိ ဘၣ်ဆၣ်သနာ်က့နီၤန့ၣ် တဲဝဲဒၣ်လၢသူၣ်ခုသးခု ပာ်ပသးနီၤ သူၣ်ခုသးခု လၢအဝဲဒၣ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆူးတၢ်ဆါနီၤ ဆၢကတီၢ်ဒီးတၢ် အဝဲတမုာ်တယုၢ်ဘၣ်နီၤ ဆၢကတီၢ် အဝဲမ့ၢ်ပကဘၣ်သ့ၣ်နီၣ်ဒီး တၢ်သ့ၣ်ညါ တၢ်သူၣ်ဖှံသး အဝဲဒၣ်နီၤ ကစၢ်ယ့ၣ်ၡူးခရံာ် အဝဲဒၣ်နီၤအိၣ်နီၤန့ၣ်လီၤ. လၢဟီၣ်ခိၣ်အံၤန့ၣ် အဝဲဒၣ်နီၤပဃုတဘၣ်ဘၣ်. တၢ်အသူၣ်ဖှံသးညီလၢပဃုအီၤလၢပကစၢ်တၢ်အဲၣ်လီၤပသးဒၣ်ဝဲသ့ၣ်တဖၣ်နီၤန့ၣ် လၢပကစၢ်အတၢ်အဲၣ်လီၤပသးဒၣ်ဝဲသ့ၣ်တဖၣ်န့ၣ် ပကဒိးန့ၢ်ဘၣ်တၢ်ဟီ ဘၣ်သ့ၣ်တသီ သ့ၣ်တသီ ဘၣ်ဆၣ်သနာ်က့နီၤန့ၣ် တုၤမ့ၢ်အလီၤမၢ်သဒၣ်ပှၤဘျီန့ၣ် တၢ်သူၣ်ခုသးခုလၢဟီၣ်ခိၣ်အံၤန့ၣ်န့ၣ် တုၤမ့ၢ်အလီၤမၢ်ဒၣ်ပှၤအဘျီန့ၣ် ပကတူၢ်ဘၣ်က့ၤသုသညိနီၤ lonely နီၤ lonely ကိးလီၤဒဲးနီၤ loneliness နီၤ ကပှဲၤလုၢ်ကွံာ်ဒီးပသးဒီတကးဒံးဘၣ် ပသးတမံဘၣ်နီၤ ပသူၣ်တမံအဝဲဒၣ် အဃိန့ၣ်ဖဲအံၤ အတၢ်သးခုလၢအဒိၣ်ကတၢၢ် အဝဲလၢကစၢ်ယ့ၣ်ၡူးခရံာ်တဲဘၣ်ပှၤန့ၣ် တဲဘၣ်ပှၤနီၤ ဖဲန့ၣ်လၢမးသဲခိၣ် 25 အဆၢဖိ 21 နီၤန့ၣ် တၢ်သးခုဝဲအံၤန့ၣ် တမ့ၢ်လၢမုၢ်တနံၤကစၢ်ယ့ၣ်ၡူးခရံာ်ဟဲက့ၤလီၤမး ပက့ၤလီၤအိၣ်ဘၣ်ဒီးကစၢ်ယ့ၣ်ၡူးခရံာ် ပက့ၤအိၣ်ဘၣ်ဒီးကစၢ်ယ့ၣ်ၡူးခရံာ်လၢမူခိၣ်မး ပကန့ၢ်ဘၣ်တမ့ၢ်ဘၣ်. ဖဲမးသဲခိၣ် 25 အဆၢဖိ 21 တဲဝဲဒၣ် ကုၢ်လၢအဂ့ၤဒီးကလုၢ်တီဧၢ, လဲၤနုာ်ဆူနကစၢ်အတၢ်သးခုအပူၤတက့ၢ်. ကုၢ်လၢအဂ့ၤဒီးကလုၢ်တီဧၢ, ဖဲလဲၣ် နမၤတီလံလၢတၢ်ဆါအဖီခိၣ်လံ, လဲၤနုာ်ဆူနကစၢ်အတၢ်သးခုပူၤနီၤတက့ၢ်. အဝဲမ့ၢ်ဒိကနၣ်ဝဲဒၣ်နီၤကစၢ်ယွၤအကလုၢ်နီၢ်ကီၢ်နီၤန့ၣ် မ့ၢ်ဒိကနၣ်ဝဲဒၣ် အဝဲဒၣ်နီၤကစၢ်ယွၤနီၤအကလုၢ်နီၢ်ကီၢ်န့ၣ် တဲဝဲဒၣ်နီၤ ဖဲန့ၣ် တၢ်သူၣ်ခုသးခုဝဲအံၤန့ၣ် ပကဒိးန့ၢ်ဘၣ်အီၤလၢဆၢကတီၢ်ခဲအံၤ ပဒိးန့ၢ်ဘၣ်အီၤလၢ တမ့ၢ်လၢပကတုၤလၢအဝဲဒီမူခိၣ်ဘီမုၢ်ဘၣ် ပကဒိးန့ၢ်ဘၣ်အီၤ အဝဲဒၣ်နီၤတမ့ၢ်ဘၣ်. အဃိန့ၣ် ပဝဲဒၣ်ပှၤခရံာ်ဖိတၢ်သူၣ်ခုသးခုန့ၣ် တခါကဒီးတဲဖဲန့ၣ် ပဒိးန့ၢ်ဘၣ်အီၤ, ပဒိးန့ၢ်ဘၣ်အီၤလၢကျဲနီၤဒ်လဲၣ်, ဖဲလၢဝံယံးရမံယၤအခိၣ် 15, ဝံယံးရမံယၤအခိၣ် 15 ခီဖျိလၢမုၢ်ကီၢ်န့ၣ် ဖဲလၢပကလုၢ်တီဒီးကစၢ်ယ့ၣ်ၡူးခရံာ်နီၤအဃိ ဒီးတကးဒံးဘၣ်ဖဲ လၢတၢ်နးတၢ်ဖှီၣ်ပူၤန့ၣ် ကစၢ်ယ့ၣ်ၡူးခရံာ်တဲမုၢ်ကီၢ်ဘၣ်သူၣ်ခုသးခု, ဒီးအဂၤတတီၤကဒီး ဝံယံးရမံယၤအခိၣ် 15 အဆၢဖိ 16, ဝံယံးရမံယၤအခိၣ် 15 အဆၢဖိ 16 စံးဝဲဒၣ်ဒ်အံၤ, ယထံၣ်န့ၢ်နတၢ်ကတိၤဒီးယအီၣ်ကွံာ်အီၤလီၤ. ကနၣ်လီၤဖဲနီၤ အဆူမဲာ်ညါအဝဲကျိာ်န့ၣ်တဲဒၣ်, ဒီးနကလုၢ်မ့ၢ်ယသူၣ်ခုသးခု, ဒီးနကလုၢ်မ့ၢ်ယသူၣ်ခုသးခုဒီးယသူၣ်ဖှံသးညီအလီၢ်လီၤ. နကလုၢ်မ့ၢ်ယသူၣ်ခုသးခုဒီးယသူၣ်ဖှံနီၤသးညီနီၤအလီၢ်လီၤ. ခီဖျိလၢအဖးရိးသးဝံၣ် စံးထီၣ်ပတြၢၤဝဲဒၣ်ကစၢ်ယွၤအလံာ်စီဆှံဆၢသ့ၣ်တဖၣ် ဒ်သိးအဝဲဒၣ်နီၤ ကၠီနီၤကလံၤစၢ အဝဲဒၣ်န့ၣ် တဲပှၤဟ့ၣ်ဂံၢ်ဘါပှၤလၢပသးဝံၣ်, သးဝံၣ်စံးထီၣ်ပတြၢၤနီၤကစၢ်ယွၤ အဝဲလံာ်စီဆှံဆၢနီၤသ့ၣ်တဖၣ်န့ၣ် ကစၢ်မၤဝဲ လၢကလီကျိာ်ဘျီဘျီ လၢပယီၤဘျီဘျီနီၤ လၢပှၤကညီဘျီ အဝဲဒၣ်မ့ၢ်တၢ်ဒိၣ်တဲာ်လၢပဂီၢ်လီၤ. ကစၢ်တဲဝဲနီၤနီၤမၤဝဲ ဒီးသိၣ်လိဝဲဖိနီၤ သိၣ်လိဝဲဒၣ်နီၤအမါ ပထံမူအကီၢ်နီၤ ဝဲပျၢ်လီၤဝဲ အဝဲဒၣ်န့ၣ် သိၣ်လိဝဲဒၣ်ဖိသးဝံၣ်ဒၣ်နီၤ ကွၢ်ဂ့ၤမး ကွၢ်နီၤဂ့ၤမး အဝဲဒၣ်တၢ်မၤလိကစၢ်ကလုၢ်ကထါ တမ့ၢ်ထဲလၢပဖးဘၣ် ပသးဝံၣ်အီၤနီၤ ပဆိကမိၣ်အီၤနီၤ ပရိးတိၢ်နီၣ်အဝဲနီၤတံၢ်ဃာ်အီၤ ဘၣ်မနုၤဃိလဲၣ်န့ၣ် ဖဲအံၤန့ၣ် ယွၤကလုၢ်ကထါအံၤနီၤန့ၣ် မ့ၢ်ဝဲဒၣ်တၢ်သူၣ်ခုသးခု ဟ့ၣ်ပှၤလၢတၢ်သူၣ်ခုသးခု ဟ့ၣ်ပှၤလၢတၢ်သူၣ်ဖှံနီၤသးညီလီၤ. အဃိန့ၣ် ဖဲဖဲအံၤန့ၣ် တဲဒၣ်နီၤကစၢ်ယွၤ ဟ့ၣ်ပှၤလၢ အဝဲဒၣ်နီၤသးလၢပကနၢ်ပၢၢ် အဝဲဒၣ်နီၤကလုၢ်န့ၣ် သ့ဝဲ မ့ၢ်ဒၣ်တၢ်အၢၣ်လီၤစ့ၢ်ကီးလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်နီၤဒ်လဲၣ် တုၤမ့ၢ်နီၤ အဝဲဒၣ်ယွၤသးစီဆှံဟဲမးန့ၣ် ကသိၣ်လိနဲၣ်လိပှၤလၢတၢ်ခဲလၢာ် တၢ်ခဲလၢာ်န့ၣ် ခီတၢ်ကီတၢ်ခဲ တမံၤလၢ်လၢ်လၢဝံတဲဃာ်နီၤန့ၣ် လၢပနၢ်တပၢၢ်သ့ဘၣ်န့ၣ် တဲဒၣ်ယွၤသးစီဆှံကသိၣ်လိ အဝဲနီၤလဲၣ်နိပှၤ ကသိၣ်လိနဲၣ်လိပှၤ အဃိန့ၣ်နီၤ တၢ်သးခုအဂၤတမံၤခဲန့ၣ်နီၤ ပထံၣ်ဘၣ်ဝဲဒၣ်လၢဖဲလဲၣ် လၢတၢ်မၤလိဝဲဒၣ်နီၤ ကစၢ်ယွၤအကလုၢ်ကထါနီၤအဃိ ဒီးကစၢ်ယ့ၣ်ၡူးခရံာ်တဲဝဲဒ်အံၤ ကစၢ်ယ့ၣ်ၡူးခရံာ်နီၤတဲဒ်အံၤ ဖဲဖဲနီၤ အဂၤတခါကဒီး အဝဲ ပသ့ၣ်ညါလီၤ လၢကစၢ်ယ့ၣ်ၡူးခရံာ် အဝဲနီၤမ့ၢ်ပှၤတဂၤ နီၤလၢ မူ မ့ၢ်ပှၤတဂၤလၢဟဲအိၣ်တ့ၢ်လၢဟီၣ်ခိၣ်အံၤ ပှၤတနီၤဆိကမိၣ်လၢနီၤ ကစၢ်ယ့ၣ်ၡူးခရံာ်နီၤ မ့ၢ်ဟဲအိၣ်တ့ၢ်နီတဘျီ ဘၣ်ဆၣ်န့ၣ် အသံလံလီၤ သံလံလီၤ ယသကိး နီၤသကိးနီၤတဂၤ အဝဲနီၤတဲနုာ်လိာ်သး ဒီးသကိးလၢတၢ်ဘူၣ်တၢ်ဘါလၢအဂၤဒီး နီၤအဝဲ တမ့ၢ်ခရံာ်ဖိတဂၤ တဲဝဲဒၣ်နကစၢ်နီၤန့ၣ် အဝဲဒၣ်နသံဝဲလၢပှၤပျၢ်ထီလၢထူၣ်စုညါလိၤ နီၤသံဝဲရၢရၢဆၢဆၢ အၢအၢသီသီနီၤ အဝဲသ့ၣ်ညါဝဲထဲန့ၣ်လီၤ. နီၤသ့ဘၣ်ဆၣ်န့ၣ် ကစၢ်ခရံာ်သံသၢသီဝံၤဂဲၤဆၢထၢၣ်သမူထီၣ်က့ၤ ယွၤတဂၤလၢပဘါအီၤနီၤန့ၣ် မ့ၢ်ကစၢ်လီၤလၢမူ တမ့ၢ်လၢအသံဝံၤဒီး အနီၢ်ခိမူပှၢ်အုၣ်သံတမ့ၢ်ဘၣ်. နီၤဂဲၤဆၢထၢၣ်သမူထီၣ်ကဒါက့ၤ လၢသၢသီနီၤသီနီၤန့ၣ် အဃိနီၤန့ၣ် အဝဲန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်နီၤဒ်လဲၣ်န့ၣ် တၢ်ဟ့ၣ်ယၤလၢနီၤတၢ်စိတၢ်ကမီၤခဲလၢာ်လီၤ. ကစၢ်ယ့ၣ်ၡူးခရံာ်အိၣ်ဒီးတၢ်စိတၢ်ကမီၤလီၤ. ကစၢ်ယ့ၣ်ၡူးခရံာ်မ့ၢ်ပှၤလၢမၤနၢၤဝဲဒၣ် တၢ်သံန့ၣ်လီၤ. တၢ်သံန့ၣ်လီၤ. အဃိနီၤန့ၣ် ဖဲန့ၣ်တဲလီၤ ဒီးယကအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်ဆိကတၢၢ်လီၤ. နီၤလၢမးသဲခိၣ် 28 အဆၢဖိ 18 န့ၣ် တဲဝဲလၢ ပၢ်ဟ့ၣ်လံယၤလၢတၢ်စိတၢ်ကမီၤ, ကစၢ်ခရံာ်အိၣ်ဒီးတၢ်စိတၢ်ကမီၤခဲလၢာ်လံ. လၢဆၢဖိ 20 န့ၣ် တဲဒၣ်လၢ ယကအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်ဆိကတၢၢ်လီၤ. အဃိန့ၣ် ကစၢ်တဂၤလၢပဘါအီၤအံၤန့ၣ်န့ၣ် ဟ့ၣ်ပှၤတၢ်သးခုစံးဒိၣ်လဲၣ်, တလဲၤသဒၣ်ပှၤတပာ်လီၤတဲာ် ဖိၣ်ဃဲအဝဲဒၣ်နီၤပှၤဘၣ်, ကအိၣ်ဒီးပှၤနီၤကိးဆၢကတီၢ်ဒဲး. အဃိန့ၣ် ပဝဲဒၣ်လၢပ မ့ၢ်နာ်တၢ်ဝဲန့ၣ်, ကစၢ်ယ့ၣ်ၡူးခရံာ်သံဂဲၤဆၢထၢၣ်က့ၤ ပမ့ၢ်နာ်န့ၣ် အဝဲန့ၣ်ပဘၣ်နာ်လီၤကစၢ်ယ့ၣ်ၡူးခရံာ်, အဝဲဒၣ်ပျၢ်ပတၢ်ဒဲးတူၢ်တၢ်ဒဲးဘး, ဒီးအဝဲဒၣ်ပဒိးစူးဒိးဘျၢသးဝံၤန့ၣ် ပဂဲၤဆၢထၢၣ်ဃုာ်ဒီးခရံာ်. အဃိန့ၣ် တဟါညါ တၢ်ကမၣ်တၢ်ဒဲးတူၢ်တၢ်ဒဲးဘးနီၤသ့ၣ်တဖၣ်လၢပမၤကမၣ်တ့ၢ်လံသ့ၣ်တဖၣ်နီၤန့ၣ် တဲဝဲဒၣ် ပသ့ၣ်ညါအီၤလၢနီၤ ကစၢ်ယ့ၣ်ၡူးခရံာ်ပျၢ်ပတၢ်ဒဲးဘးလံ, ပဘၣ်လိၣ်ဆိကမိၣ်က့ၤဘၣ်, ဘၣ်လိၣ်ယၢၤထီၣ်လီၤ, ဘၣ်လိၣ်တဲသကိးလီၤ, သးပ့ၤနီၣ်ကွံာ် အဝဲအံၤနီၤန့ၣ် ပကဒိးန့ၢ်ဘၣ်ဝဲဒၣ်နီၤ တၢ်သူၣ်ခုသးခုခီဖျိလၢပသ့ၣ်ညါ နီၤ ကစၢ်ယ့ၣ်ၡူးခရံာ်မူဝဲ ဒီးကစၢ်ယ့ၣ်ၡူးခရံာ်န့ၣ် ပျၢ်ပတၢ်ဒဲးတူၢ် အဝဲန့ၣ်တၢ်ဒဲးဘး အခ့အပှၤလၢတၢ်စိတၢ်ကမီၤ, ဒီးတကးဒံးဘၣ်ဖဲန့ၣ် တဲဝဲဒၣ်လၢအစိကမီၤနီၤန့ၣ် ကပၢဆှၢဝဲဒၣ်ပှၤခီၣ်ခါ နီၤတခါ နီၤတခါဘၣ်တခါ, ဒီးအဝဲဒၣ်နီၤ တနၣ်ရံၣ်ဘၣ်တနံၤကဆှၢပှၤလၢပတၢ်အိၣ်မူပူၤ, ဒီးတနံၤဘၣ်တနံၤ တသီဘၣ်တသီ နီၤ အဝဲဒၣ်ဖဲန့ၣ်နီၤ တနွံဘၣ်တနွံနီၤ တလါဘၣ်တလါ တနံၣ်ဘၣ်နံၣ် တုၤလၢအဝဲဒၣ်နီၤ ဟဲက့ၤက့ၤအဆၢကတီၢ်န့ၣ် အဝဲဒၣ်ဆှၢပှၤနီၤသ့လီၤ. လၢဧ့ၤဘြံၤခိၣ် 13 အဆၢဖိ 5 န့ၣ် သုဖးအဝဲဖဲန့ၣ်နီၤ ယတဖးအဝဲဒၣ်နီၤလၢၤဘၣ်. အဃိနီၤန့ၣ် အဝဲခရံာ်ဖိစဲးနီၢ်နီၢ် ခရံာ်ဖိနီၢ်ကီၢ်နီၤခဲလၢာ်န့ၣ် အိၣ်ဒီးခွဲးယာ်လၢပဝဲဒၣ်နီၤ ပသးခုလၢတၢ်နးတၢ်ဖှီၣ်နီၤ တၢ်ကီတၢ်ခဲအပူၤအံၤနီၤ သ့ဝဲဒၣ်နီၤန့ၣ်လီၤ. ဘၣ်မနုၤလဲၣ်ဖဲန့ၣ် တဲလၢတၢ်နာ်ယွၤန့ၣ် ကဘၣ်ဟဲစိာ်န့ၢ်ပှၤလၢတၢ်သးခုလီၤ. အဝဲပမ့ၢ်ဖးဖဲအံၤ မ့ၢ်ဖးဖဲလၢထါစံးထီၣ်ပတြၢၤခိၣ် 35 အဆၢဖိ 9 နီၤ ဘိကတၢၢ်လံ တၢ်ဆၢအဝဲနီၤ တၢ်ဟ့ၣ်ဂံၢ်ဘါ ယနီၢ်ကစၢ်ဒၣ်အံၤဒ်ပဃီဖိ ဒီးအဝဲဒၣ်နီၤ ပဝဲဒၣ်ကိးဂၤဒဲးဖဲနီၤ ဘိကတၢၢ်လံ လံာ်စီဆှံနီၤ ဘၣ်သ့ၣ်လီၢ်ခံကတၢၢ်တဆၢလီၤ. ဖဲတဲဝဲဒၣ် ထါစံးထီၣ်ပတြၢၤခိၣ် 35 အဆၢဖိ 9 ထါစံးထီၣ်ပတြၢၤနီၤ 35 အဆၢဖိ 9 တဲဝဲဒၣ်လဲၣ်န့ၣ် ဒီးယကသူၣ်ခုသးခုလၢယွၤအပူၤ, ဒီးယကသူၣ်ခုသးခုလၢယွၤအပူၤ, ကသူၣ်ဖှံသးညီနီၤလၢအတၢ်အုၣ်က့ၤခီၣ်က့ၤအပူၤလီၤ. ကသူၣ်ဖှံသးညီလၢအတၢ်အုၣ်က့ၤခီၣ်က့ၤအပူၤလီၤ. စီၤပၤစီၤဒၤဝံးလဲၣ် ယကသူၣ်ခုသးခုလၢယွၤအပူၤ, ယွၤအံးထွဲကွၢ်ထွဲအီၤ, စီၤဒၤဝံးသ့ၣ်ညါ စီၤပၤစီၤဒၤဝံးသ့ၣ်ညါ ယွၤပၢဆှၢနီၤ ခွံကယၤတပူၤတဖျဲးအလၢဒုၣ်ဒါ, ဒီးလၢတၢ်သ့ၣ်နီၣ်နၤတၢ်ပှၢ်ဒီးတကးဒံးဘၣ် ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤယၤအပူၤလီၤ. စီၤဒၤဝံးသ့ၣ်ညါအီၤလၢကစၢ်ယွၤပျၢ်အတၢ်သရူးတၢ်ကမၣ်, ယွၤန့ၣ်နီၤ မူဝဲလၢဆူလီၤထီၣ်လၢအပျၢ်ဝဲဒၣ်နီၤ တၢ်သရူးနီၤ တၢ်ကမၣ်တၢ်တူၢ်တၢ်ဒဲးဘး. အဃိနီၤန့ၣ် တဟါညါအံၤ တၢ်သံကွၢ် ဘၣ်မနုၤဃိလၢနီၤ ပသးခု ပသူၣ်ဖှံသးညီ ပသူၣ်ခုသးခုနီၤ တကဲဘၣ်လဲၣ်. ဖဲကစၢ်ယ့ၣ်ၡူးခရံာ်စံးဝဲဒၣ်လၢ ပကဘၣ်အဝဲဒၣ်နီၤသးခုလီၤ. ပတၢ်ဒဲးဘးအဝဲဒၣ်နီၤ မ့ၢ်ပျၢ်လံန့ၣ် ယွၤမ့ၢ်အိၣ်ဒီးပှၤ, ယွၤတၢ်စိတၢ်ကမီၤ အဝဲဒၣ်မ့ၢ်ပၢဆှၢနီၤ ခွံကယၤပှၤ, ပကမ့ၢ်နီၤ ပှၤလၢသူၣ်ခုသးခုနီၤ, မ့ၢ်ပှၤလၢသူၣ်ခု အဝဲဒၣ်သးခုလီၤအဃိန့ၣ် အဝဲဒၣ်တဟါညါအံၤ အဝဲဟ့ၣ်ဂံၢ်ဘါ တဲသုနီၤ ယွၤအိၣ်ဒီးဟံၣ်ဖိဃီဖိနီၤ, ယွၤအိၣ်ဒီးပဝဲဒၣ်ကိးဂၤဒဲး, ယွၤအစိကမီၤတၢ်ပၢဆှၢနီၤ ခွံကယၤ ပဝဲဒၣ်နီၤအဃိန့ၣ် ဒီးတကးဒံးဘၣ်မ့ၢ်လၢကစၢ်ယ့ၣ်ၡူးခရံာ်မူဝဲ, ပအိၣ်ဒီးတၢ်သးခု, ပအိၣ်ဒီးတၢ်သးခုဒၣ် လၢအဝဲဒၣ်နီၤ ပမုၢ်လၢ်နီၤသ့လၢမုၢ်တနံၤ, တုၤမ့ၢ်ပတၢ်မံမီၢ်, ပတၢ်မံမီၢ် ဒီးကစၢ်ယ့ၣ်ၡူးခရံာ်ဟဲက့ၤလီၤ, တၢ်အဝဲဒၣ်အံၤန့ၣ် တၢ်မုၢ်လၢ်လၢဘၣ်ဆိၣ်ဂ့ၤ တၢ်မံမီၢ်ဝဲအံၤန့ၣ် တုၤပှၤနီတဘျီနီၤန့ၣ် ပသူၣ်ခုသးခု အဝဲဒၣ်နီၤသပှၢ်ကတၢၢ်လီၤ. လီၢ်ခံကတၢၢ်ကမၤကတၢၢ်က့ၤအဝဲဒၣ်ဒီး တၢ်သံကွၢ်ဝဲဒၣ် ဖဲန့ၣ်နီၤ အဝဲ ပှၤ Austria နီၤ ပှၤ Austria နီၤ အဝဲဒၣ် song composer ပှၤကွဲးထါသးဝံၣ်နီၤ အဝဲနီၤ writer တဂၤ မံၤလၢ Haydn, Haydn ပှၤ Austria song hymn composer န့ၣ် ပတဲလၢ တၢ်သူၣ်ဝံၣ်သးဆၢသ့ၣ်တဖၣ် အဝဲကွဲးဝဲဒၣ်နီၤ ဒီး note နီၤ အဝဲဒၣ်နီၤတဘျီဃီဒ်န့ၣ် ပှၤသံကွၢ်အီၤ တဲဖဲန့ၣ် ဘၣ်မနုၤဃိနီၤ အဝဲဒၣ်အတၢ်သးဝံၣ်နီၤလၢသရိာ်အဂီၢ် လၢကွဲးဝဲန့ၣ် ဟ့ၣ်တၢ်သူၣ်ခုသးခု တၢ်သူၣ်ဝံၣ်သးညီထီဘိလဲၣ်. တၢ်သးဝံၣ်လၢနကွဲး ဝဲဒၣ်နီၤလၢတၢ်အိၣ်ဖှိၣ်အဂီၢ် လၢသရိာ်ပှၤဘူၣ်တၢ်ဘါတၢ်အဂီၢ်နီၤန့ၣ် ဒီးဘၣ်မနုၤဃိလၢတဲဝဲဒၣ်ဖဲန့ၣ် ဟ့ၣ်ဝဲဒၣ်တၢ်သူၣ်ခုသးခု တၢ်သူၣ်ဝံၣ်သးညီနီၤထီဘိလဲၣ်. ဖဲန့ၣ် တဲဝဲဒၣ်အစံးဆၢဝဲဒၣ်နီၤဒ်လဲၣ်န့ၣ် Haydn, Haydn နီၤန့ၣ် ပှၤ Austria နီၤ အဝဲပှၤကွဲးတၢ်သးဝံၣ်တဂၤနီၤ တဲဝဲဒၣ်ဒ်အံၤနီၤ, မ့တမ့ၢ်လၢယွၤန့ၣ် ယမၤတၢ်တသ့နီတမံၤဘၣ်. ဒီးမ့တမ့ၢ်လၢယွၤဘၣ်န့ၣ် ယမၤတၢ်အဝဲဒၣ်နီၤတသ့နီတမံၤဘၣ်. ဖဲန့ၣ်ဒၣ်ယကွဲးအီၤဒ်ယတၢ်တူၢ်ဘၣ်နီၤအသိးန့ၣ်လီၤ. ဒ်သိးသးတူၢ်ဘၣ်ဝဲဒၣ် ကစၢ်ယွၤအိၣ်ဒီးသး ကစၢ်ဆှၢယၤအသိးန့ၣ်, ဒီးကစၢ်ဆိၣ်ဂ့ၤဆိၣ်ဝါယၤနီၤ, ကစၢ်မၤပူၤမၤဖျဲးယၤ, ကစၢ်လုၢ်အီၣ်လုၢ်အီယၤနီၤ, ဒုးဟ့ၣ်ယၤလၢတၢ်မူအဝဲဒၣ်နီၤအသါအသိးနီၤန့ၣ် ယကွဲးယဲလီၤ. ဖဲန့ၣ်တဲဝဲဒၣ်လဲၣ်, ဖဲယဆိကမိၣ်ထီၣ်ယွၤအခါဒ်အံၤနီၤ, ဖဲတဲဝဲဒၣ် ဖဲသးဆိကမိၣ်ထီၣ်ကစၢ်ယွၤအခါန့ၣ် ယသးပှဲၤလုာ်ကွံာ်ဒီးတၢ်သူၣ်ခုသးခု, တၢ်သူၣ်ဖှံသးညီ, ဒီးဖဲန့ၣ်သးကွဲးလီၤဝဲဒၣ် note သ့ၣ်တဖၣ်န့ၣ် ဒ်သိးအဖုအစံၣ်ထီၣ်လၢတၢ်သူၣ်ခုသးခုနီၤ, သ့ၣ်တဖၣ်န့ၣ်ဖုထီၣ်စံၣ်ထီၣ်ဝဲဒီး ဖဲန့ၣ်တဲဒၣ် ယထိ note န့ၣ် ဖုထီၣ်ဝဲဒၣ် note သၣ်ဖျၢၣ်လၢကွဲးလီၤန့ၣ် တၢ်ဖုထီၣ်လၢနီၤ လၢထိၣ်ဒ့ဘိနီၤ ကွဲးလီၤန့ၣ် ဖုထီၣ်ဝဲဒီး ခီဖျိယွၤဟ့ၣ်ယၤ သးလၢခုနီၤ သူၣ်ဖှံသးညီအဃိ အဝဲကပျၢ်နီၤ ယတၢ်ကမၣ်ဒီး ယကမၤတၢ်လၢတၢ်သးခုအပူၤနီၤန့ၣ်လီၤ. တဲမ့ၢ်ဝဲဒၣ် ပှၤ Austria နီၤ ပှၤကွဲးထီၣ်သးဝံၣ်နီတဂၤ လၢသးဆၢဆၢဒီးယွၤနီၤ လၢအဲၣ်ယွၤ လၢအဝဲနီၤလဲၤတၢ်ဒီးဒီးယွၤ တကးဒံးဘၣ်လၢနာ်ဝဲဒၣ်ကစၢ်ယွၤအကလုၢ်ကထါတဂၤ မ့ၢ်ဒၣ်တၢ် ယကမၤတၢ်က့ၤဝဲဒၣ် တၢ်စံးဘျုးစံးဖှိၣ်နီၤကစၢ်ယွၤ ဒီးတၢ်ဂ့ၢ်ဘါ ဝဲဒၣ်ဟံၣ်ဖိဃီဖိနီၤဒၣ်ဝဲ ဒီးပဝဲဒၣ်တံၤမုၢ်တံၤသကိးနီၤသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤနီၤ ကိးဂၤဒဲးတကးဒံးဘၣ် ပှၤလၢဒိကနၣ်ဝဲဒၣ်နီၤ တၢ်ကစီၣ်နီၤကိးဂၤဒဲး မ်သုဘၣ်မုာ် ဘၣ်ဆိၣ်ဂ့ၤဆိၣ်ဝါ ဒီးအိၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီလၢ ပအီၣ်ကုၢ်အီပှဲၤ ဒီးအိၣ်ဆူၣ်အိၣ်ချ့နီၤ သူၣ်ဖှံသးညီဆၢကတီၢ် ဒီးတကးဒံးဘၣ်လၢတၢ်ဆူးတၢ်ဆါ ဒီးလၢအဝဲဒၣ်နီၤ တၢ်ပျံၤတၢ်ဖုး တၢ်ကိၢ်တၢ်ဂီၤ အဆၢကတီၢ်တုၤအိၣ်ပှၤကလံၤမုၢ်တွၤအပူၤနီၤ မ်ပကသူၣ်ခုသးခုလၢကစၢ်အပူၤတဘိယူၢ်ဃီနီၤန့ၣ်တက့ၢ်. အဝဲန့ၣ် မ့ၢ်နီၤ ကစၢ်ယ့ၣ်ၡူးခရံာ်တၢ်မၢလီၤတ့ၢ်ပှၤ တၢ်ဂ့ၢ်ဘါနီၤ စးအဘီနီၤန့ၣ်လီၤ. ပကပျၢ်က့ၤနီၤ တၢ်ဘါနီၤ တၢ်သးဝံၣ်နီၤတယ ပကသးဝံၣ်နီၤ တၢ်သးဝံၣ်လၢညီတဖျၢၣ်လီၤ. စံးပတြၢၤအဖိဒံဖိသၣ်နီၤခဲလၢာ်နီၤ တၢ်သးဝံၣ်နီၤ 525 နီၤ စံးပတြၢၤအဖိဒံဖိသၣ်ခဲလၢာ်. စံးပတြၢၤအဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး, စံးပတြၢၤအဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး, အဲၣ်အီၤကွံအီၤဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး, အဲၣ်အီၤကွံအီၤဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး, စံးဘျုးက့ၤအီၤဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး, စံးဘျုးက့ၤအီၤဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး, မၤအတၢ်အီၤဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး, မၤအတၢ်အီၤဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး, ဃုအခိၣ်နဲဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး, ဃုအခိၣ်နဲဖိဒံဖိသၣ်ခဲလၢာ် ယွၤမ့ၢ်ဝဲ တၢ်အဲၣ်ဒိး. ပဃ့ဘါထုကဖၣ်နီၤ ပျၢ်က့ၤဒၣ်. တၢ်အဲၣ်ပၢ်သးဘိစီဆှံယွၤလၢမူခိၣ် စံးဘျုးနၤဒိၣ်မးလၢတဟါညါအံၤ ပမၤလိကလုၢ်ကထါနီၤဖုၣ်ကိာ်ဖိ ဘၣ်ဃးဒီး အိၣ်ဒီးတၢ်သူၣ်ခုသးခုတၢ်သူၣ်ဖှံသးညီ လၢကစၢ်ယ့ၣ်ၡူးခရံာ်တဲစံးတ့ၢ်ပှၤန့ၣ်လီၤ. ပသ့ၣ်ညါ ပတဟါညါအံၤ ဒီးကစၢ်ယ့ၣ်ၡူးခရံာ်တဂၤလၢတဲပှၤအိၣ်ဒီးတၢ်သူၣ်ခုသးခုတၢ်သူၣ်ဖှံသးညီအံၤန့ၣ် အဝဲမ့ၢ်ပှၤလၢအဝံစိာ်ဝဲဒၣ်နီၤ တၢ်သူၣ်အုးသးအုး အိၣ်ဒီးတၢ်သူၣ်ဘၣ်ဖှီၣ်သးဖှီၣ်ဘၣ်ဆၣ်သနာ်က့န့ၣ် သးခုဝဲသ့ခီဖျိလၢအဝဲလဲၤတပူၤလၢ်လၢ်န့ၣ် တအိၣ်မူလၢကစၢ်အဂီၢ်ဘၣ် လၢဘျုးအဂီၢ်ဘၣ် အိၣ်မူမၤဘျုးဒီးပှၤလၢခိၣ်ဃၢၤ ဒီးမၤမုာ်ပှၤသူၣ်ပှၤသးဒီးမၤစၢၤ အဝဲဒၣ်နီၤပှၤဂၤ ဒီးအဃိနီၤန့ၣ် ပဝဲဒၣ်နီၤသ့ၣ်တဖၣ်စ့ၢ်ကီး ပထံၣ်န့ၢ်တၢ်သူၣ်ခုသးခုတၢ်သူၣ်ဖှံသးညီခီဖျိလၢပမူလၢပှၤဂၤအဂီၢ် ဒီးလၢပှၤလၢခိၣ်ဃၢၤလၢဖံဖုဃီဖိအဂီၢ် ဒီးလၢတၢ်သးခုနီၤကစီၣ်နီၤအဂီၢ်နီၤန့ၣ်လီၤ. တၢ်သူၣ်ခုသးခုအကတီၢ်ဒီးပထံၣ်န့ၢ်အီၤသ့နီၤခီဖျိ အဝဲဒၣ်နီၤလၢနတၢ်မၤလိနကလုၢ်ကထါနီၤဖးနကလုၢ်ကထါ ဒီးတဂၤတတီၤဒီးပထံၣ်သ့ၣ်ညါခီဖျိလၢပသ့ၣ်ညါလၢနမူဝဲ နအိၣ်ဒီးတၢ်စိကမီၤလီၤပၢဆှၢ နီၤခုကယာ်ပှၤနီၤ ဒီးအဝဲန့ၣ်စီၤပၤစီၤဒၤဝံးအုၣ်ဝဲဒၣ်နီၤအသး ပထံၣ်သ့ၣ်ညါဘၣ်န့ၣ်လီၤ. အဃိန့ၣ် တဟါညါအံၤ ဒီးပဝဲဒၣ်လၢသူၣ်တမုာ်သးတမုာ်နီၤ ထံၣ်ဘၣ်တၢ်ကီတၢ်ခဲတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီနီၤသ့ၣ်တဖၣ်န့ၣ် မၤစၢၤပှၤဒ်သိးပကသူၣ်ခုသးခု နီၤလၢကလံၤမုၢ်တွၤနီၤအပူၤ ဒီးတကးဒံးဘၣ်လၢတၢ်ဆူးတၢ်ဆါ ဒီးလၢတၢ်ကီတၢ်ခဲလၢဘၣ်ကွၢ်ဆၢၣ်မဲာ်ပူၤဒီး ပသ့စံးဘျုးစံးဖှိၣ်နီၤနၤ လၢတၢ်သူၣ်ဖှံသးဆၢ ဒီးလၢပသူၣ်ကံၢ်သးလဲပူၤ ဒီးသုတထံၣ်ကမၣ်နၤအိၣ်ဒီးတၢ်သးဒ့ဒီလၢနပူၤနီတမံၤတဂ့ၤ မၤစၢၤပှၤန့ၣ်တက့ၢ်. မ်နကလုၢ်န့ၢ်ဘၣ်အိၣ်ဘှံးနံၤတၢ်စိၤစိၤအါလၢနီၢ်ခိလၢနီၢ်သး ထူးထူးတီၤတီၤလၢ ပဝဲဒၣ်လိၤကိးဂၤဒဲး လၢပတၢ်အိၣ်မူပူၤကိးဂၤဒဲးန့ၣ်တက့ၢ်. လၢခရံာ်မုၢ်ခိၣ်ပဃ့နၤလီၤ. အၤမ့ၣ်. ကစၢ်ယ့ၣ်ၡူးအဘျုးအဖှိၣ်, ဒီးပၢ်ကစၢ်အတၢ်အဲၣ်ဒိး, ဒီးသးစီဆှံအရ့လိာ်န့ၣ် ပလိၤလီၤစိၤတက့ၢ်. အၤမ့ၣ်. နၤလၢအဂ့ၤကိးဂၤဒဲး.